ပကဖးဒိကနၣ်သကိး လံာ်စီဆှံတဆၢ ဒ်သရၣ်လၢကဟ့ၣ်ပှၤတၢ်ကစီၣ် ဃုထၢဝဲအသိးန့ၣ်လီၤ. ဖျါဖဲဧ့ၤဘြံၤ ဆၢဒိၣ် 13 ဆၢဖိ 7, ဧ့ၤဘြံၤ ဆၢဒိၣ် 13 ဆၢဖိ 7, ပှၤလၢအကဲတ့ၢ်သုခိၣ်လၢအစံၣ်တဲၤတဲလီၤသုလၢယွၤအကလုၢ်ကထါတဖၣ်န့ၣ် သ့ၣ်နီၣ်ထီၣ်အီၤတက့ၢ်. ဒီးကွၢ်ထံအတၢ်ကျဲးစၢးအကတၢၢ်, ဒီးမၤထွဲအတၢ်နာ်အခံတက့ၢ်. မ်ယွၤအတၢ်ဃူတၢ်ဖိး, ဒီးမ်ယွၤအတၢ်မုာ်တၢ်ပၢၤအတၢ်ဆိၣ်ဂ့ၤန့ၣ်, မ်လီၤဘၣ်လၢကစၢ်ပှၤဂီၢ်မုၢ်ကိးဒံကိးဂၤဒဲးတက့ၢ်. အဆိကတၢၢ်သးခုဒီးစံးဘျုးက့ၤကစၢ်ယွၤအဒိၣ်အါလီၤ. ယွၤမၤတၢ်အဒိၣ်တဖၣ်လၢပဂီၢ် ဒီးပသးခုလၢအဃိလီၤ. မၤကဲ နၢ်ဟူဘၣ်တၢ်ကစီၣ်, တၢ်ကစီၣ်မနုၤလဲၣ်န့ၣ်န့ၣ်, နၢ်ဟူဘၣ်တၢ်ကစီၣ်လၢပသရၣ်ဒိၣ် အဝဲတဲဝဲဒၣ် မုၢ်ထူၣ်တၢ်ဘါ ဒီးမ့ၢ်တၢ်သ့ၣ်နီၣ်တၢ်ဘါလီၤ. နကဘၣ်ဟံးန့ၢ်က့ၤတၢ်ရဲၣ်တၢ်ကျဲၤ တဘျီအဝဲတဲဝံၤဒီး တၢ်လၢဟဲနုာ်လၢယသးပူၤတခါ မ့ၢ်မနုၤလဲၣ်န့ၣ်န့ၣ် အဝဲအံၤ လၢဂ့ၤဒ့ၣ်တၤသးလီၢ်, လၢဂ့ၤဒ့ၣ်တၤသးလီၢ်န့ၣ်န့ၣ် အဝဲအံၤ ဟါခီဟါခီလီၤန့ၣ်န့ၣ် ကစၢ်ယွၤသ့ၣ်နီၣ်က့ၤအဖိ ဟဲအိၣ်သကိးက့ၤဝဲလီၤ. ဟဲအိၣ်သကိးက့ၤဝဲ ယွၤအတၢ်သ့ၣ်နီၣ်က့ၤအဖိ, ယွၤအတၢ်သ့ၣ်နီၣ်ထီၣ်က့ၤအဖိ, ဒီးအဃိသတးဒီး လၢမုၢ်ဆါဆၢကတီၢ်အံၤန့ၣ် မ့ၢ်တၢ်သ့ၣ်နီၣ်တၢ်ဘါ, တၢ်သ့ၣ်နီၣ်, တၢ်လၢတၢ်သ့ၣ်နီၣ် ဒီးတၢ်စံးဘျုးက့ၤကစၢ်ယွၤအံၤန့ၣ် တဘျီဂ့ၤတဘျီအံၤန့ၣ် ဆိကမိၣ်က့ၤ ပသ့ၣ်နီၣ်ပမိၢ်ပပၢ်, ပသ့ၣ်နီၣ်ပဖံပဖု, ပသ့ၣ်နီၣ်ပခိၣ်ပနၢ်သ့ၣ်တဖၣ်, တုၤပသ့ၣ်နီၣ်ဝံၤလဲၣ် မၤသးဒ်သိးဝံၤလီၤ. ပမိၢ်ပပၢ်ဟးဒ်လဲၣ်, ပဖံဖုသ့ၣ်တဖၣ် လဲၤဝဲဒၣ်ဒ်လဲၣ်, ဒီးပခိၣ်ပနၢ်သ့ၣ်တဖၣ် အဝဲသ့ၣ်မၤတ့ၢ်တၢ်ဒီးလဲၤတၢ်ဒ်လဲၣ်, တၢ်ဂ့ၢ်သ့ၣ်တဖၣ်အံၤန့ၣ်န့ၣ် ပတဂံၢ်က့ၤဘၣ်. ပမၤဒၣ်တၢ်သ့ၣ်နီၣ်က့ၤ ပခိၣ်ပနၢ်ဝံၤ ပစံးဘျုးက့ၤကစၢ်ယွၤဝံၤ ပအီၣ်အီဝံၤအဝံၤဒီး ပတၢ်အိၣ်မူန့ၣ် လဲၤတၢ်ဒ်န့ၣ်လီၤ. လဲၤတၢ်ဒ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်န့ၣ် ယအဲၣ်ဒိးတဲပျးတၢ်ဂ့ၢ်တမံၤ ခီဖျိလၢ ပဖု ပပၢ် သရၣ်ဒိၣ် ဒၤနံးယဲၣ်ထူ ဒီးတၢ်ကတိၤလၢအဝဲပာ်ဖျါတၢ်ကတိၤဝဲန့ၣ်န့ၣ် တၢ်ကတိၤလၢအကပုာ်လုာ် တမ့ၢ်တဲလၢ ပကတဲလဲၣ် လၢအဟံၣ်ဃီအဂီၢ်ဘၣ်, လၢပှၤကိးဂၤဒဲးအဂီၢ်န့ၣ် အဝဲကတိၤတၢ်, ဒီးတၢ်လၢအဝဲပာ်ဖျါက့ၤန့ၣ်န့ၣ် တဘျီဘျီန့ၣ် ယသ့ၣ်နီၣ်ထီၣ်က့ၤ, ထီဘိန့ၣ် ယတသးပ့ၤနီၣ်ဘၣ်. တၢ်လၢအဝဲတဲတၢ်မနုၤလဲၣ်န့ၣ်န့ၣ် ပမ့ၢ်ပှၤကညီဒ်သိးသိး, ပမ့ၢ်တၢ်တမံၤဃီ, အဃိန့ၣ်န့ၣ် ပဝဲတဂၤဒီးတဂၤန့ၣ် ပကဘၣ်သ့နၢ်ပၢၢ်စၢၤသကိးလိာ်ပသးလီၤ. တၢ်ကတိၤလၢအဝဲဒၣ်အတၢ်ပာ်ဖျါက့ၤဝဲ တဘျီဘျီန့ၣ်န့ၣ် မ့ၢ်စ့ၢ်ကီးလီၤ. ဘၣ်မနုၤအဃိလဲၣ်န့ၣ် တဘျီလၢပမ့ၢ်ပှၤဒ်သိးသိးသနာ်က့န့ၣ်န့ၣ် ပမ့ၢ်ထံၣ်ပှၤအတၢ်ဂံၢ်စၢ်ဘါစၢ်န့ၣ် မၤသးဒ်သိးပအဲၣ်ဒိးယီၢ်သံဒ်ဒီး တဲာ်ဖိတဘ့ၣ်လီၤ. အံၤမၤသးဒ်န့ၣ် တဘျီဘျီန့ၣ် အဃိသတးဒီး ပသ့ၣ်နီၣ်ထီၣ်က့ၤပခိၣ်ပနၢ်သ့ၣ်တဖၣ်အဟ့ၣ်တ့ၢ်က့ၤပှၤ ဒ်န့ၣ်အသိးန့ၣ်န့ၣ် ဖဲန့ၣ်န့ၣ် ယထံၣ်န့ၢ်က့ၤဘၣ်တၢ်မနုၤလဲၣ်န့ၣ် ပထံၣ်န့ၢ်က့ၤဘၣ်လၢ ပမိၢ်မုၢ်စိ အဝဲနီၢ်ကစၢ်ဒၣ်အတၢ်ကတိၤ ပာ်ဖျါကပုာ်လုာ်လီၤ. ဖဲန့ၣ်န့ၣ် ယထံၣ်န့ၢ်က့ၤဘၣ်တၢ်မနုၤလဲၣ် တၢ်လၢအဝဲပာ်ဖျါတဲတၢ်ကတိၤတဘီန့ၣ်န့ၣ် ပထံၣ်ဘၣ်က့ၤဒီး သရၣ်စ့အဝါန့ၣ်န့ၣ် အတၢ်ဂုာ်ကျဲးစၢးအါထီၣ် တၢ်ကတိၤလၢအပာ်ဖျါထီၣ်က့ၤ တၢ်န့ၣ်အါစုအါဘျီန့ၣ် ယဲန့ၣ်ယပကတဲလဲၣ် မ့ၢ်မၤတၢ်တခါတခါန့ၣ်န့ၣ် ပှၤအဲၣ်ဒိးက့ၤ ပှၤအဲၣ်ဒိးလၢ စံးပတြၢၤက့ၤယၤဘၣ်. အံၤမၤသးဒ်န့ၣ် ကစၢ်ယွၤတကဲအီၤ တၢ်ဝဲန့ၣ်ယပာ်သူၣ်ပာ်သးထီဘိလီၤ. တဘျီဃီန့ၣ် ပှၤတဂၤန့ၣ်မၤတၢ်ထဲအံၤထဲနုၤလီၤန့ၣ် ယအဲၣ်ဒိးအါက့ၤ ယမၤတၢ်လၢာ်လၢာ်ဘၣ်လီၤ. လၢခံန့ၣ် ယသ့သ့ၣ်နီၣ်ထီၣ်က့ၤတၢ်မနုၤလဲၣ်န့ၣ် က့ၤသ့ၣ်နီၣ်ထီၣ်က့ၤလၢ ခီဖျိလၢ ပှၤကညီအတၢ်စံးထီၣ်ပတြၢၤဒီးယွၤအတၢ်စံးထီၣ်ပတြၢၤက့ၤ အဃိသတးဒီးဖဲန့ၣ်န့ၣ် တၢ်သူၣ်အိၣ်သးအိၣ်လၢ တၢ်လၢအပာ်ဖျါထီၣ်က့ၤဝဲ ဒီးပခိၣ်ပနၢ်, ဒီးဖဲန့ၣ်န့ၣ် ပခိၣ်ပနၢ်လၢ ဖဲ ယသ့ၣ်ညါက့ၤန့ၣ်န့ၣ် ခီဖျိလၢပတံယၢ် အဝဲမ့ၢ်ပှၤလၢအဂုာ်ကျဲးစၢးတၢ်ဖးဒိၣ်လီၤ. ဖးဒိၣ်လီၤ. ဖဲန့ၣ်န့ၣ် အဝဲတဲတၢ်ကတိၤတဘီလၢ ပှၤကညီဘျၢထံခွ့ရှဲၣ်လီၤဆၢကတီၢ် လၢပကီၢ်ပူၤန့ၣ်န့ၣ် အဝဲတဲတၢ်မနုၤလဲၣ်န့ၣ်န့ၣ် ဖဲန့ၣ်န့ၣ် တၢ်ကလုၢ်သီၣ်, တၢ်ကလုၢ်သီၣ်န့ၣ်န့ၣ် အဝဲန့ၣ်န့ၣ် ပငါဘၣ်ခဲလၢာ်ခဲဆ့န့ၣ် ပဟ့ၣ်ဘၣ်ဃိးကလး, ပဟ့ၣ်ဘၣ်ဃိးကလး, ဖဲန့ၣ်အခါန့ၣ်န့ၣ် ပမ့ၢ်ဟးငါန့ၣ်လၢတကလီၢ်တခီ တကလီၢ်ခံကလး, အဃိသတးဒီးဖဲန့ၣ်န့ၣ် အဝဲတဲယၤတလီၢ်လီၢ်လီၤ. တဲယၤတၢ်မနုၤလဲၣ် နမၤစၢၤက့ၤယၤ, နမၤစၢၤက့ၤယၤ, ခီဖျိလၢတၢ်အိၣ်ဖှိၣ်တဘျီအံၤန့ၣ် လဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါဖးဒိၣ်လၢတၢ်ကလုၢ်အံၤလီၤ. ခီဖျိလၢ ပခိၣ်ပနၢ်သ့ၣ်တဖၣ် အသူၣ်ခုသးခု, ခီဖျိလၢပဆီၣ်ထွဲက့ၤ, အဃိသတးဒီး ပသ့ၣ်ညါက့ၤလၢတနံၤအံၤ ပမိၢ်ပပၢ်လၢပူၤကွံာ်လံ. ပမိၢ်ပပၢ်လၢပူၤကွံာ်လံ, ပဖံပဖုသ့ၣ်တဖၣ်လၢပူၤကွံာ်လံ, အဝဲသ့ၣ်ကဲထီၣ်က့ၤ ပခိၣ်ပနၢ် ဒီးအဝဲသ့ၣ်စံၣ်တဲၤတဲလီၤက့ၤဝဲဒၣ် လၢအတၢ်အိၣ်မူ သူ့ရဲ့အသက်တာ၌ ဒီကနေ့ စကားပြောသွားတယ်၊ တရားဟောသွားတယ်။ လၢအဝဲအတၢ်အိၣ်မူ မ့ၢ်စံၣ်တဲၤတဲလီၤက့ၤဝဲဒၣ် ကတိၤတၢ်ဒီးပဝဲဖိလံၤသ့ၣ်တဖၣ်, တနံၤညါအံၤ အဝဲသ့ၣ်အတၢ်ကတိၤအပူၤန့ၣ်န့ၣ် တနံၤညါအံၤ ပတိၢ်နီၣ်အီၤ ကသ့ကစီဒီလီၤ. မ့ၢ်သ့န့ၣ်န့ၣ် ပဘၣ်ပိာ်ထွဲက့ၤဝဲလီၤ. ပဘၣ်ပိာ်ထွဲက့ၤဝဲလီၤ. အဃိသတးဒီး ပသ့ၣ်ညါက့ၤ ပမိၢ်ပပၢ် ပဖံပဖုသ့ၣ်တဖၣ် အတၢ်လုၢ်ဒိၣ်ထီၣ် ဒီးအတၢ်တဲဖျါထီၣ်က့ၤဝဲ ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီသ့ၣ်တဖၣ် ထံထံဆးဆးလီၤ. အဃိသတး တၢ်လၢအဝဲသ့ၣ်မၤက့ၤဝဲဒၣ်အသိးန့ၣ် တနံၤညါအံၤ ပဝဲဖိလံၤသ့ၣ်တဖၣ်အံၤန့ၣ်န့ၣ် မ့ၢ်ပပိာ်ထွဲက့ၤကစီဒီဧါ. တၢ်လၢအတၢ်သံကွၢ်ကဒါက့ၤပှၤဘၣ်, တၢ်သံကွၢ်ကဒါက့ၤပှၤ, ပမၤက့ၤတနံၤညါအံၤ တၢ်သ့ၣ်နီၣ်ထီၣ်က့ၤ ပခိၣ်ပနၢ် ပမိၢ်ပပၢ် ပဖံပဖု, အဝဲသ့ၣ်မၤတ့ၢ်တၢ်မနုၤလဲၣ်. လၢမၤတ့ၢ်တၢ်အပူၤန့ၣ်န့ၣ် တနံၤညါအံၤ ပကဘၣ်ပာ်သူၣ်ပာ်သး ဒီးပကဘၣ်က့ၤ ကတဲာ်ကတီၤကွံာ် ဒီးပိာ်ထွဲက့ၤလီၤ. အဃိသတးဒီး ဖဲလံာ်ကတိၤဒိန့ၣ်န့ၣ် အဆၢဒိၣ် 10 အဆၢဖိ 7 န့ၣ်န့ၣ် ပသ့ၣ်ညါက့ၤလၢတၢ်သ့ၣ်နီၣ်ထီၣ်က့ၤပှၤတီပှၤလိၤန့ၣ် ဘၣ်ဆိၣ်ဂ့ၤဝဲလီၤ. ဘၣ်ဆိၣ်ဂ့ၤဝဲလီၤ. အဃိသတးဒီးတနံၤအံၤန့ၣ်န့ၣ် မ့ၢ်ခီဖျိလၢတၢ်အိၣ်ဖှိၣ်အိၣ်ဒီး တၢ်တိာ်တၢ်ဖံးတၢ်မၤ, ဒီးခီဖျိလၢ မ့ၢ်တၢ်မနုၤလဲၣ်, ခီဖျိလၢတၢ်သ့ၣ်နီၣ် ခိၣ်နၢ်မိၢ်ပၢ်ဖံဖုသ့ၣ်တဖၣ်အသိးန့ၣ်န့ၣ် တနံၤအံၤ မ့ၢ်ပခိၣ်ပနၢ် ပမိၢ်ပပၢ် ပဖံဖုသ့ၣ်တဖၣ် မၤတၢ်ဖံးတၢ်မၤလၢအတၢ်အိၣ်မူ မ့ၢ်တၢ်မနုၤသ့ၣ်တဖၣ်လဲၣ်. အဝဲအံၤန့ၣ်န့ၣ် ပကသ့ၣ်ညါက့ၤ တနံၤညါအံၤ ပခိၣ်ပနၢ်သ့ၣ်တဖၣ်အံၤန့ၣ် ကစၢ်ယွၤဟ့ၣ်ပလီၢ်က့ၤအီၤ လၢတၢ်အဲၣ်တဆီဘၣ်တဆီ တဆီဘၣ်တဆီ, တနံၤပဝဲဖိလံၤသ့ၣ်တဖၣ်စ့ၢ်ကီး ပဘၣ်သ့ၣ်ညါက့ၤလၢကစၢ်ယွၤ ဟ့ၣ်ပလီၢ်က့ၤပှၤလၢတနံၤညါအံၤ ပခိၣ်ပနၢ်သ့ၣ်တဖၣ်လၢပူၤကွံာ်, ဒီးပကဘၣ်ပိာ်ထွဲက့ၤ, ဒီးနာ်က့ၤ, ဒီးတုၤအဝဲသ့ၣ် အတၢ်ဟ့ၣ်ဆၢက့ၤတၢ်သ့ၣ်တဖၣ်. အဃိသတးဒီး တဲတဘီန့ၣ်န့ၣ် တနံၤန့ၣ် ပကဘၣ်ပာ်သူၣ်ပာ်သးမ့ၢ်တၢ်မနုၤလဲၣ်. ပခိၣ်ပနၢ်သ့ၣ်တဖၣ်ဒုး မၤတၢ်လံ, လဲၤတၢ်လံ, လၢပူၤကွံာ်လံ, ဒီးပဝဲဖိလံၤသ့ၣ်တဖၣ်တနံၤညါ ပကဘၣ်ပိာ်ထွဲက့ၤ, မၤထွဲက့ၤ. အဃိသတးဒီး အဆိကတၢၢ်တဲတဘီန့ၣ် လၢပနီၢ်ကစၢ်ဒၣ်ဝဲန့ၣ် ပဘၣ်မၤတၢ်မနုၤလဲၣ်. တဲတဘီန့ၣ် တၢ်အိၣ်မူလၢတၢ်ပီၢ်ယၢ်လီၤက့ၤပသး, တၢ်အိၣ်မူလၢတၢ်ပီၢ်ယၢ်လီၤက့ၤပသး. အဃိသတးဒီးဖဲန့ၣ်န့ၣ် ပသ့ၣ်ညါက့ၤလၢ မ့ၢ်တၢ်မနုၤလဲၣ်န့ၣ် ဖဲလံာ်မၤတၢ်အဆၢဒိၣ် 17 အဆၢဖိ 29 ဒီး 30 န့ၣ်န့ၣ် အဝဲအံၤပသ့ၣ်ညါက့ၤလၢ လံာ်စီဆှံတတီၤအံၤန့ၣ် တၢ်လၢအပာ်ဖျါက့ၤန့ၣ်န့ၣ် ပမ့ၢ်ယွၤအစဲးသွဲၣ်, ပမ့ၢ်ယွၤအစဲးသွဲၣ်, ဒီးပဝဲသ့ၣ်တဖၣ်အံၤန့ၣ် တနံၤညါအံၤန့ၣ်န့ၣ် ပတဘၣ်ဆိကမိၣ်လၢ ယွၤန့ၣ်လီၤဘၣ်ဒုးဒီးထူဧိၤ လွဲဧိၤ စ့ဧိၤ လဲၢ်ဧိၤ လ့ဧိၤ, ဒ်သိးပှၤကညီအစုမၤတၢ်တဂ့ၤ. ပတဘၣ်ဆိကမိၣ်ဒ်န့ၣ်တဂ့ၤ. အဃိသတးဒီး တနံၤန့ၣ်န့ၣ် ပဝဲသ့ၣ်တဖၣ် မ့ၢ်တၢ်ပီၢ်ယၢ်လီၤက့ၤပသး, တၢ်လၢတၢ်ပီၢ်ယၢ်လီၤက့ၤပသးန့ၣ် တနံၤညါအံၤန့ၣ်န့ၣ် ပဝဲသ့ၣ်တဖၣ် ပကဆိကမိၣ်က့ၤ တုၤပမ့ၢ်ဒၣ်ပှၤလၢအစူၢ်က့ၤနာ်က့ၤယွၤ, တုၤပမ့ၢ်ဒၣ်ပှၤလၢအဲၣ်ယွၤပျံၤယွၤ ပာ်ဒိၣ်က့ၤယွၤအံၤန့ၣ်န့ၣ် ပသးတဖျၢၣ်အံၤလၢအကိၤအံၤန့ၣ်န့ၣ် ပှဲၤက့ၤဝဲဒၣ်လီၤ. ယွၤအကလုၢ်ကထါအံၤလၢ ပမၤလိက့ၤအီၤအံၤန့ၣ်န့ၣ် မၤပှံာ်က့ၤပသးလၢအကိၤလီၤ. အဝဲန့ၣ်မး မ့ၢ်ပပီၢ်ယၢ်လီၤက့ၤပသးဒီး ပကဖံးသကိးမၤသကိးတၢ် ဒီးခီဖျိလၢတၢ်အိၣ်ဖှိၣ်အပူၤ ဒီးခိၣ်နၢ်သ့ၣ်တဖၣ်, ဒီးလၢတၢ်မၤသကိးတၢ်အပူၤန့ၣ်န့ၣ် တဂၤဒီးတဂၤန့ၣ်န့ၣ် ပကထံၣ်သကိးတၢ်လၢယွၤအကလုၢ်ကထါအတၢ်ထံၣ်သကိး, တမ့ၢ်လၢပှၤကညီအတၢ်ထံၣ်ဘၣ်. ပမ့ၢ်ထံၣ်သကိးတၢ်လၢပှၤကညီအတၢ်ထံၣ်အံၤန့ၣ် အဝဲအံၤတၢ်လၢအမူထီၣ်ဂဲၤထီၣ်အတၢ်ဒိၣ်ထီၣ်ထီထီၣ်န့ၣ်န့ၣ် ကစှၤလီၤက့ၤဝဲလီၤ. ပမ့ၢ်ထံၣ်သကိးလၢ ယွၤအကလုၢ်ကထါလၢအတၢ်သိၣ်က့ၤသီက့ၤပှၤအသိးန့ၣ်န့ၣ် အဝဲပမၤသကိးတၢ်န့ၣ် မုာ်ဒိၣ်မးလီၤ. တၢ်ကီတၢ်ခဲမ့ၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ်န့ၣ် ပဝဲတဂၤဒီးတဂၤအံၤန့ၣ်န့ၣ် ပပိာ်ထွဲသကိး ပခိၣ်ပနၢ်အခံ ဒီးပမၤသကိးတၢ် ဒ်ပမ့ၢ်ပှၤမၤသကိးတၢ်အသိး တၢ်ခဲလၢာ်အံၤန့ၣ် တၢ်လၢအမူထီၣ်ဂဲၤထီၣ် တၢ်ခဲလၢာ်အံၤန့ၣ် အိၣ်ပှဲၤဒီးလၢ ယွၤအလၤကပီၤ ဒီးတၢ်ဃူတၢ်ဖိးစ့ၢ်ကီးန့ၣ်လီၤ. ဒီးခံဘီတဘီန့ၣ်န့ၣ် မ့ၢ်ဒၣ် တၢ်အိၣ်မူလၢ တၢ်ပှ့ၤက့ၤတၢ်ဆၢကတီၢ်, တၢ်အိၣ်မူလၢတၢ်ပှ့ၤက့ၤတၢ်ဆၢကတီၢ်, တၢ်အိၣ်မူလၢတၢ်ပှ့ၤက့ၤတၢ်ဆၢကတီၢ်န့ၣ်န့ၣ် မ့ၢ်တၢ်လၢအရ့ဒိၣ်အကါဒိၣ်လီၤ. အဃိသတးဒီးဖဲန့ၣ်န့ၣ် ပသ့ၣ်ညါက့ၤဘၣ်လၢလံာ်အ့းဖ့းစူးအဆၢဒိၣ် 5 အဆၢဖိ 16 ဒီး 17 န့ၣ်န့ၣ် ပသ့ၣ်ညါက့ၤလၢပှ့ၤက့ၤဆၢကတီၢ်တက့ၢ်. တၢ်ပှ့ၤက့ၤတၢ်ဆၢကတီၢ်, ဒီးဖဲန့ၣ်န့ၣ် ပသ့ၣ်ညါက့ၤတၢ်မနုၤလဲၣ်န့ၣ်န့ၣ် ပသ့ၣ်ညါက့ၤလၢမုၢ်နံၤအအဲၣ်သီတဖၣ်န့ၣ်, မုၢ်နံၤတဖၣ်န့ၣ် အကဟဲန့ၣ်န့ၣ် အိၣ်ဒီးအအဲၣ်သီလီၤ. အိၣ်ဒီးတၢ်အဲၣ်တၢ်သီလီၤအဃိသတးဒီး ဒ်ပကကွၢ်က့ၤ, ပကကွၢ်က့ၤ ကစၢ်ယွၤအကဘၣ်အသးဒ်လဲၣ်ဒ်လဲၣ်န့ၣ် ပဘၣ်သ့ၣ်ညါနၢ်ပၢၢ်ဒၣ်, ပဘၣ်သ့ၣ်ညါနၢ်ပၢၢ်. အဃိသတးဒီး တၢ်ပှ့ၤက့ၤတၢ်ဆၢကတီၢ်န့ၣ် တနံၤအံၤပပှ့ၤက့ၤတၢ်ဆၢကတီၢ်သ့ၣ်တဖၣ်မ့ၢ်မနုၤလဲၣ်. မ့ၢ်မနုၤလဲၣ်. တနံၤအံၤပအိၣ်လၢပဟံၣ်ပဃီ, ဒီးတနံၤအံၤပဟဲလၢယွၤအတၢ်လုၢ်ဟံၣ်ပူၤ, ဒီးတနံၤအံၤပလဲၤတၢ်က့ၤတၢ်ဖံးတၢ်မၤတၢ် လၢတၢ်ကတီၢ်အကတီၢ်အပူၤန့ၣ်န့ၣ် ပဟံးန့ၢ်က့ၤတၢ်ဆၢကတီၢ်, ဒီးဒ်သိးကစၢ်ယွၤကကတိၤတၢ်ဒီးပှၤ ဒီးပကကတိၤတၢ်ဒီးကစၢ်ယွၤ, ဒီးဒ်သိးပတၢ်လဲၤ ပတၢ်ဖံးတၢ်မၤအပူၤ, ဒီးလၢပတၢ်ဟဲဘူၣ်ထီၣ်ဘါထီၣ်, ဒီးလၢပတၢ်ပာ်စီဆှံပသး, ဒီးလၢယွၤအပူၤ တၢ်ကတိၤတၢ်ဒီးကစၢ်ယွၤ, တနံၤညါအံၤကစၢ်ယွၤနဲၣ်က့ၤပှၤတၢ်မနုၤလဲၣ်. အဝဲအံၤန့ၣ်ပဘၣ်ခိးဒိကနၣ်က့ၤဒီး ပဘၣ်ပိာ်ထွဲက့ၤလီၤ. တၢ်လၢကစၢ်ယွၤတဲအဲၣ်ဒိးန့ၣ် ပအဲၣ်ဒိးမၤကဒၣ်ဝဲန့ၣ်န့ၣ် ပမၤတန့ၢ်ဘၣ်, ပမၤတန့ၢ်ဘၣ်. အဃိသတးဒီး တနံၤအံၤ ပဝဲသ့ၣ်တဖၣ် ပဘၣ်သ့ၣ်ညါဆၢက့ၤလၢ တၢ်ဆၢကတီၢ်, တၢ်ဆၢကတီၢ်လၢအိၣ်ဒီးပှၤန့ၣ်န့ၣ် တၢတဘီန့ၣ်မ့ၢ်တၢ်မနုၤလဲၣ်. ပဘၣ်စံးကတိၤလိာ်သကိးလိာ်ပသးလၢ တၢ်စံးထီၣ်ပတြၢၤ, ပဘၣ်ကတိၤသကိးလိာ်သးလၢတၢ်စံးထီၣ်ပတြၢၤ, ပဘၣ်ကတိၤသကိးလိာ်သးလၢအမ့ၢ်ယွၤအကလုၢ်ကထါတဂၤဒီးတဂၤ. တမ့ၢ်လၢပဘၣ်ဟံးန့ၢ်တၢ်ဆၢကတီၢ်လၢပကကတိၤတဘျီဃီန့ၣ်န့ၣ်လၢ ပှၤဂ့ၢ်ပှၤကျိၤတၢ်ဒုၣ်ဒွဲၣ်ဘၣ်. မ့ၢ်ဒၣ်လၢပတၢ်ခိၣ်လၢအသီထီၣ်န့ၣ် ကဘၣ်အိၣ်ဒီးလၢအလၤကပီၤလၢအမၤလၤကပီၤက့ၤကစၢ်မံၤစီဆှံလီၤ. အဝဲန့ၣ်မ့ၢ်တၢ်အကါဒိၣ်တမံၤ, တနံၤအံၤပဝဲဒၣ် ယွၤပှၤဂီၢ်မုၢ်. အဃိသတး ပပှ့ၤက့ၤတၢ်ဆၢကတီၢ်လၢတၢ်ထုကဖၣ်, ပပှ့ၤက့ၤတၢ်ဆၢကတီၢ်လၢတၢ်ဒုးတၢ်အီၣ်, ပပှ့ၤက့ၤတၢ်ဆၢကတီၢ်လၢအမ့ၢ် တၢ်မၤလိလံာ်စီဆှံ, ပဟံးန့ၢ်က့ၤတၢ်ဆၢကတီၢ်လၢပဟံၣ်ဖိဃီဖိလၢပဖိပလံၤ, ဒီးပကဒုးနဲၣ်ပာ်ဖျါက့ၤလၢတနံၤအံၤ သူဖံသူဖု သုးခိၣ် ခိၣ်နၢ်သ့ၣ်တဖၣ်လၢပူၤကွံာ် အတၢ်သိၣ်လိက့ၤနဲၣ်လိက့ၤပှၤတနံၤအံၤ ပဘၣ်ဆိၣ်ဂ့ၤဖိလံၤသ့ၣ်တဖၣ်ဧၢ, ပဘၣ်ဟံးန့ၢ်က့ၤတၢ်ဆၢကတီၢ်. တၢ်ဟံးန့ၢ်က့ၤတၢ်ဆၢကတီၢ်န့ၣ် ပဘၣ်ပာ်သူၣ်ပာ်သးမ့ၢ်မနုၤလဲၣ်. တဘၣ်မ့ၢ်ယၤတဂ့ၤ, ကဘၣ်မ့ၢ်ယွၤလီၤ. ကဘၣ်မ့ၢ်ယွၤလီၤ. အဃိသတးဒီး ပမ့ၢ်ကွၢ်က့ၤန့ၣ်န့ၣ် အဝဲအံၤမ့ၢ် ခီဖျိလၢတၢ်ပှ့ၤက့ၤတၢ်ဆၢကတီၢ်အံၤန့ၣ် မ့ၢ်တၢ်လၢအရ့ဒိၣ် ဒီးအကါဒိၣ်တမံၤစ့ၢ်ကီးန့ၣ်လီၤ. ဒီးဖဲလံာ်ကလီးစဲအဆၢဒိၣ် 14 အဆၢဖိ 5 န့ၣ်န့ၣ် လၢတၢ်လၢတၢ်ကူၣ်သ့ ပှၤလၢအိၣ်လၢအမဲာ်ညါဒီး ပှ့ၤက့ၤတၢ်ဆၢကတီၢ်တက့ၢ်. သုဂ့ၤဆံးဆဲးပှၤတဂၤလၢ်လၢ်ဒ်လဲၣ်ဒ်လဲၣ်န့ၣ် ဒ်သိးသုကသ့ၣ်ညါဒီး မ်သုကလုၢ်ကထါအိၣ်ဒီးတၢ် တၢ်ဘျုးတၢ်ဖှိၣ်ဒီး ဟီဒီးအံသၣ်တဘိအံၤဃီတက့ၢ်. တၢ်ကတိၤ, တနံၤညါအံၤတၢ်ကတိၤ, ပတဘၣ်ဟံးန့ၢ်က့ၤ တၢ်လၢအဒိၣ်အဆံးဘၣ်. ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤန့ၣ် ပဘၣ်ပာ်က့ၤတၢ်တမံၤဃီလီၤ. ပဘၣ်ပာ်က့ၤတၢ်တမံၤဃီလီၤ. အဃိသတးဒီး တုၤဒၣ်လဲာ်န့ၣ်န့ၣ် ပတၢ်အိၣ်မူ ပဘၣ်ပှ့ၤက့ၤတၢ်ဆၢကတီၢ်လၢ ပဘၣ်ကဲထီၣ် ခီဖျိတၢ်ဆိၣ်ဂ့ၤ, တၢ်ဆိၣ်ဂ့ၤလၢတၢ်အိၣ်ဖှိၣ်အပူၤ, တၢ်ဆိၣ်ဂ့ၤလၢအမ့ၢ်ပဟံၣ်ပဃီ, တၢ်ဆိၣ်ဂ့ၤလၢတၢ်ဘၣ်ထွဲဒီးပှၤကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးသၢဘီတဘီန့ၣ်န့ၣ် တၢ်အိၣ်မူလၢတၢ်ပာ်စီဆှံလီၤက့ၤပသးဒီးပနီၢ်ခိ, ပသးဒီးပနီၢ်ခိ, အဝဲန့ၣ်မ့ၢ်တၢ်လၢအရ့ဒိၣ်အကါဒိၣ်တမံၤလီၤ. ပမ့ၢ်ကွၢ်က့ၤ ဖဲ တၢကရံၣ်သူးအဆၢဒိၣ် 3 အဆၢဖိ 16 ဒီး 17 န့ၣ်န့ၣ်, အဝဲန့ၣ်ပသ့ၣ်ညါက့ၤလၢသုမ့ၢ်ယွၤအတၢ်လုၢ်ဟံၣ်, သုမ့ၢ်ယွၤအတၢ်လုၢ်ဟံၣ်, ယွၤအသးအိၣ်ဝဲဆိးဝဲလၢသုပူၤ, ယွၤအသးအိၣ်ဝဲဆိးဝဲလၢသုပူၤ, မ့ၢ်သုတသ့ၣ်ညါဘၣ်ဧါ. တၢ်ကတိၤဝဲအံၤန့ၣ်န့ၣ် တၢ်ကတိၤဖးဒိၣ်ညါ ပမ့ၢ်ယွၤအတၢ်လုၢ်ဟံၣ်, ပမ့ၢ်ယွၤအတၢ်လုၢ်ဟံၣ်, ယွၤအသးအိၣ်ဝဲဆိးဝဲလၢပပူၤန့ၣ်န့ၣ် ဘၣ်မနုၤပတသ့ၣ်ညါလဲၣ်. ပသ့ၣ်ညါ, ပသ့ၣ်ညါအဃိသတးဒီးပဘၣ်ပိာ်ထွဲက့ၤ, ပဘၣ်ပိာ်ထွဲက့ၤ, မၤထွဲက့ၤ, မၤထွဲက့ၤ သပှၢ်တၢၢ်လီၤ. ဘၣ်မနုၤလဲၣ်, ယွၤအတၢ်လုၢ်ဟံၣ်န့ၣ်မ့ၢ်တၢ်စီတၢ်ဆှံ, တနံၤပဟဲက့ၤလၢယွၤအတၢ်လုၢ်ဟံၣ်အပူၤ, ပဟဲလၢယွၤအတၢ်လုၢ်ဟံၣ်အပူၤ, တၢ်လုၢ်ဟံၣ်လၢပကယီၢ်လီၤအံၤန့ၣ် အဝဲန့ၣ်ဟီၣ်ခိၣ်အံၤန့ၣ် တၢ်စီတၢ်ဆှံ, လၢတၢ်စီတၢ်ဆှံအဃိသတးဒီး တနံၤညါအံၤပသး, ပကဘၣ်ပာ်စီဆှံပသး, ပမ့ၢ်တၢ်တမံၤဃီလၢ, ဒီးပမ့ၢ်မူခိၣ်ဘီမုၢ်ဖိသ့ၣ်တဖၣ်လီၤ. အဃိသတးဒီး ပသ့ၣ်ညါက့ၤလၢ ယွၤအသးအိၣ်လၢပပူၤန့ၣ်န့ၣ် တနံၤပကဘၣ်တူၢ်လိာ်က့ၤဝဲ, ပမ့ၢ်တတူၢ်လိာ်, ဒီးပမ့ၢ်မၤဟးဂီၤန့ၣ်န့ၣ် အဝဲကစၢ်ယွၤကမၤဟးဂီၤက့ၤပှၤလီၤ. သပှၢ်တၢၢ်လီၤအဝဲန့ၣ်, သပှၢ်တၢၢ်လီၤ. အဃိသတးဒီး တုၤဒၣ်လဲာ်န့ၣ်န့ၣ် မုၢ်မဆါတနံၤအံၤ ပဝဲသ့ၣ်တဖၣ် တဘျီဘျီန့ၣ်န့ၣ် ပတဆိကမိၣ်က့ၤဘၣ် ပသး ပတၢ်ဆိကမိၣ် ပတၢ်စံးတၢ်ကတိၤ, တဘျီဘျီန့ၣ်န့ၣ် ပတၢ်ထံၣ်သ့ၣ်တဖၣ်, ပတၢ်ထံၣ်သ့ၣ်တဖၣ် တဘျီဘျီန့ၣ် မၤသးဒ်သိးလၢကပာ်ကွံာ်ယွၤအသးစီဆှံ လၢကပာ်ကွံာ်ယွၤအသးစီဆှံ, ဘၣ်မနုၤအဃိလဲၣ်န့ၣ်န့ၣ် ခီဖျိလၢ ပဘၣ်ပာ်စီဆှံက့ၤ ပသးပနီၢ်ခိ, ပထံၣ်န့ၢ်က့ၤပတံၤသကိးတဂၤ, ပထံၣ်န့ၢ်က့ၤ ပရ့လိာ်ပသး, သုပရ့လိာ်ပသးတဘျီဃီန့ၣ်န့ၣ် မၤသးဒ်သိး ပကတိၤသးမၤသးတၢ်ကလီကလးသ့ၣ်တဖၣ်, တၢ်ကလီကလးန့ၣ် တဘျီဘျီန့ၣ် ဆါမနဲညါအီၤလီၤ. တၢ်ကလီကလးန့ၣ် တဘျီဘျီန့ၣ် အိၣ်ဒီးတၢ်ဆိၣ်, တၢ်ကလီကလးန့ၣ် တဘျီဘျီန့ၣ် အိၣ်ဒီး တၢ်ကတိၤလီၤတၢ် အိၣ်ဝဲအကလုာ်ကလုာ်လီၤ. အဃိသတးဒီး တဘျီဘျီန့ၣ်န့ၣ် ပဘၣ်ပာ်သူၣ်ပာ်သးလၢ တနံၤညါအံၤတၢ်ဂ့ၢ်တမံၤ, တၢ်ဂ့ၢ်တမံၤဝဲအံၤ, ဒ်ပမ့ၢ်ပှၤလၢအစူၢ်က့ၤနာ်က့ၤခရံာ်, ဒီးဒ်ပမ့ၢ်ပှၤလၢ တနံၤညါအံၤ မ့ၢ်ပှၤလၢအဲၣ်လီၤအီလီၤတ့ၢ်လံ, ဒီးပမ့ၢ်ပှၤလၢအဲၣ်ယွၤ ပျံၤယွၤ ပာ်ဒိၣ်က့ၤယွၤ စူၢ်က့ၤနာ်က့ၤယွၤအဃိသတးဒီး ပဘၣ်ပာ်ဖျါက့ၤ ယွၤအလၤကပီၤ လၢပတၢ်အိၣ်မူအတၢ်လၢဆူညါစ့ၢ်ကီးန့ၣ်လီၤ. အဃိသတးဒီး ပထံၣ်န့ၢ်က့ၤ တနံၤန့ၣ်န့ၣ် ပထံၣ်န့ၢ်က့ၤလၢ ဖဲ 1 ပ့းတရူး အဆၢဒိၣ် 1 အဆၢဖိ 13 ဒီး 16 န့ၣ် ပထံၣ်ဘၣ်က့ၤလၢ ကံၣ်တူၢ်ထီၣ် သူသးအယီၢ်, သူသးအယီၢ်ဒ့, အဲၣ်ဒိးစံးလၢကီၤသူသး, ကီၤသူသး, မုၢ်လၢ်တၢ်သပှၢ်ပှၢ်, မုၢ်လၢ်တၢ်သပှၢ်ပှၢ်, ဒ်ဖိသၣ်တဂၤလၢအနၢ်လိၤအသိး, ဒ်ဖိသၣ်တဂၤလၢအကနၣ်တၢ်အသိးန့ၣ်န့ၣ်, အဝဲအံၤန့ၣ်ကမ့ၢ် ဒ်ဖိသၣ်တဂၤအသိးန့ၣ်န့ၣ် ကနၣ်တၢ်, ဒိကနၣ်တၢ်, မုၢ်လၢ်တၢ်လၢတၢ်, လၢတၢ်, ဒီးဖဲန့ၣ်န့ၣ် အဲၣ်ဒိးပာ်ဖျါတၢ်မနုၤလဲၣ်န့ၣ်န့ၣ် ခီဖျိလၢ ကစၢ်ယွၤ, ကစၢ်ယွၤ မ့ၢ်ပှၤစီဆှံ, ပှၤစီဆှံ, အဃိသတးဒီး ဒ်တၢ်ကွဲးအသးအိၣ်ဝဲအသိးန့ၣ်န့ၣ် ကစၢ်ယွၤန့ၣ်မ့ၢ်ပှၤစီဆှံ, အဃိသတးဒီးတနံၤပမ့ၢ်ပှၤသ့ၣ်တဖၣ်လၢ ပကဘၣ်ပာ်စီဆှံသး, တုၤပမ့ၢ်ပာ်စီဆှံပသးဒီးပနီၢ်ခိန့ၣ်န့ၣ် ပကတိၤတၢ်ဒီး ယွၤလၢအစီဝဲအဆှံဝဲန့ၣ်န့ၣ် မ့ၢ်ပကဒိးန့ၢ်က့ၤဘၣ် တၢ်အကဟုကညီၢ် ဒီးလုၢ်ဒိၣ်ပှ့ၤဒိၣ် ဒီးတၢ်ဆိၣ်ဂ့ၤအဒိၣ်အအါစ့ၢ်ကီးန့ၣ်လီၤ. အဃိသတးဒီး ဖဲပကဟဲလီၤ, ပကဟဲဃ့အိၣ်ဖျဲၣ်လၢကီၢ် မ့ၢ်ဝံၤဒီး ပကဟဲဆၢဂ့ၤဆၢဝါ မိၢ်တၢ်အိၣ်ဖှိၣ် တီသူလုၢ် ကညီဘျၢထံခရံာ်တၢ်အိၣ်ဖှိၣ်, ဒီးဖဲန့ၣ်န့ၣ် ဒ်တၢ်တိာ်ပာ်အိၣ်အသိးန့ၣ် ပဃ့ဘါထုကဖၣ်တၢ်, ဒီးဖဲအနၤန့ၣ်န့ၣ် တၢ်လၢပာ်ဖျါက့ၤတၢ်ဂ့ၢ်တမံၤ, ဖိဘၣ်မနုၤနဘၣ်ဟီၣ်လဲၣ်, ဘာကြောင့်ငိုတာလဲ, ဒီးဖဲန့ၣ်န့ၣ် ဟီၣ်တဂ့ၤ, ဟီၣ်တဂ့ၤ, နၢ်ဟူမးကလုၢ်ဝဲန့ၣ် ယဖုပှဲၤလီၤန့ၣ်, ဒီးတၢ်ဂ့ၢ်ဝဲန့ၣ် ယဆိကမိၣ်က့ၤ, ဒီးဘါထုကဖၣ်ဒီးက့ၤမံက့ၤဝဲ, ယက့ၤကမံဒီး ဟဲက့ၤပှဲၤလီၤတၢ်ဂ့ၢ်တခါ, ဒီးလၢစပွဲဖီခိၣ်န့ၣ် စပွဲဖးထီအံၤလီၤ. တဘျီဃီန့ၣ်န့ၣ် စပွဲန့ၣ်န့ၣ် ပကတဲလဲၣ်, ဒီတဖျၢၣ်န့ၣ်န့ၣ် အိၣ်ထဲအဝါလီၤ. ဒီးဖိသၣ်ဖိတဂၤန့ၣ် ဂဲၤဖဲအံၤ, ယဲယဆ့ၣ်နီၤ, ဒီးဖဲန့ၣ်န့ၣ် ဖိသၣ်ဖိတဂၤန့ၣ် ဂဲၤဂဲၤဒီး အဝဲဖီၣ်က့ၤဝဲ ယတၢ်ဖိတၢ်လံၤလီၤတဲာ်, ယတၢ်ဖိတၢ်လံၤလီၤတဲာ်တဘျီဃီန့ၣ် အဝဲသတးန့ၣ် ထံၣ်ဝဲလီၤတဲာ်ဘၣ် အဝဲယူၢ်လီၤအသး တဘျီဃီလူၤထဲသုလီၤတဲာ်စုပီၣ်လဲၣ်, တဘျီပီၣ်လဲၣ်တဘျီ ယသးညါန့ၣ် ဖိသၣ်တဂၤသံ, ဘၣ်ဆၣ်သနာ်က့န့ၣ် ဖဲန့ၣ်န့ၣ် ယကွၢ်လီၤန့ၣ်န့ၣ် ယကွၢ်လီၤတၢ်ဖီခိၣ်န့ၣ်န့ၣ် ပှၤလွံၢ်ဂၤယဲၢ်ဂၤန့ၣ်န့ၣ် တဘျီဃီ အဝဲစိာ်ဃာ်ဖိသၣ် တၢ်လၢအကမ့ၢ်ကမၣ်က့ၤယၤ, တၢ်လၢအကမ့ၢ်ကမၣ်က့ၤ အဃိသတးဒီး ဒီပုၢ်ဝဲၢ်ယွၤအပှၤဂီၢ်မုၢ်ခဲလၢာ်သ့ၣ်ဧၢ, တနံၤအံၤလၢခံကတၢၢ် ယအဲၣ်ဒိးတဲဒ်လီၤ. ပခိၣ်ပနၢ်သ့ၣ်တဖၣ်လၢပူၤကွံာ်လံ, အဝဲသ့ၣ်ကွဲးပာ်တ့ၢ်တၢ်စံၣ်စိၤတဲစိၤလၢအဂ့ၤလၢ ပဖိပလံၤသ့ၣ်တဖၣ်, ပှၤတစိၤစုပှၤတစိၤလၢပကဘၣ်မၤတၢ်လီၤ. တနံၤအံၤ ပခိၣ်ပနၢ် ပသ့ၣ်ညါက့ၤဘၣ် အဝဲသ့ၣ် ဆၢထဲာ်လၢပမဲာ်ညါလီၤ. တုၤအဝဲသ့ၣ်ဆၢထဲာ်လၢပမဲာ်ညါအဃိသတးဒီး ပဘၣ်ဆီၣ်ထွဲလီၤ. ပဘၣ်ဆီၣ်ထွဲသကိးလၢတၢ်ထုကဖၣ်, ပဘၣ်ဆီၣ်ထွဲသကိးလၢတၢ်ဟ့ၣ်ဂံၢ်ဟ့ၣ်ဘါ, ပဘၣ်ဆီၣ်ထွဲသကိးလၢတၢ်ဆီၣ်ထွဲလၢတၢ်မၤဟူးမၤတီၤ, ဒီးတၢ်ဆီၣ်ထွဲသ့ၣ်တဖၣ်အကလုာ်ကလုာ်ကအိၣ်ဝဲလီၤ. အဃိန့ၣ်န့ၣ် သုမ့ၢ်မၤဒ်န့ၣ်န့ၣ် သုကထံၣ်ဘၣ်က့ၤတၢ်အသူအသၣ်သ့ၣ်တဖၣ်အါမးလၢ တနံၤညါအံၤပဃိာ်ပဃၢၤသ့ၣ်တဖၣ်ကထံၣ်န့ၢ်က့ၤဝဲ. တနံၤညါအံၤန့ၣ်န့ၣ် တၢ်လၢယထံၣ်န့ၢ်က့ၤဘၣ်တၢ်တမံၤန့ၣ်န့ၣ် ပှၤခရံာ်ဖိသ့ၣ်တဖၣ် အတၢ်အိၣ်မူဒီးအတၢ်ဖံးတၢ်မၤသ့ၣ်တဖၣ်အံၤန့ၣ်န့ၣ် တနံၤညါအံၤ လီၤဆီဒၣ်နံၤပဝဲဒၣ် ပဝဲပှၤဘၣ်တၢ်ဂီၤသ့ၣ်တဖၣ်လီၤ. တၢ်ကတိၤလၢတနံၤအံၤယနၢ်ဟူက့ၤဘၣ်တၢ်အဆိကတၢၢ်လီၤ. အဃိသတးဒီးတနံၤန့ၣ် ပဝဲသ့ၣ်တဖၣ် ပကလီၤဆီန့ၢ်ပှၤ ပမ့ၢ်ပှၤဘၣ်ဆိၣ်ဂ့ၤကိးဂၤဒဲးအသိးန့ၣ်န့ၣ် လၢဆၢကတီၢ်နၣ်ရံၣ်မ့ၢ်ဒၣ် ဆၢဂ့ၤဆၢဝါဒီး မၤလိသကိးကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤဘၣ်ကစၢ်ပှၤဂီၢ်မုၢ်ကိးဒံကိးဂၤဒဲးတက့ၢ်. တၢ်ဘျုး.